ကဲတဟါညါဒုး ပကတဲဝဲဒၣ်ဘၣ်ဃးဝဲဒၣ် ပကညီဖိပတၢ်ဂဲၤလိာ်ဒီးပတၢ်ဒုးတၢ်ယၤဝဲန့ၣ်န့ၣ် တမ့ၢ်လၢပကဒုးလီၤမုၢ်လီၤမၢ်ပှၤကညီဘၣ်, တမ့ၢ်လၢပကဒုးဟးမုၢ်ဟါမၢ်ပှၤကလုာ်ဂၤဘၣ်. တၢ်လၢပဒုးအီၤန့ၣ်န့ၣ် ကမ့ၢ်ဝဲဒၣ်လၢ ပှၤဖးအီၤကဘၣ်ပဒုးတၢ်မနုၤလဲၣ်. ပှၤဂၤကသ့ၣ်ညါဝဲလၢပဒုးတၢ်မနုၤလဲၣ်. ပှၤဂၤဖးဝဲကဘၣ် ကထံၣ်ဝဲဖျိဖျိဖျါဖျါ, ဒီးပဒုးတၢ်လၢပနီၢ်ကစၢ်အဂီၢ်န့ၣ် မ့ၢ်တၢ်မနုၤလဲၣ်. ပှၤဂၤကထံၣ်ဝဲ ပှၤဂၤဖးဝဲကဘၣ်ဖျိဖျိဖျါဖျါ, အန့ၣ်မ့ၢ်တၢ်လၢယအဲၣ်ဒိးတဲလၢကတီၢ်နၣ်ရံၣ်ဝဲန့ၣ်လီၤ. ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဘ့ၣ်အံၤ အဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသးန့ၣ်လီၤ. အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ပကတဲသကိးတၢ်တစဲးဖိဘၣ်ဃးဝဲဒၣ်ဒီးတၢ်လၢ ပကြၢးဆိကမိၣ်အါထီၣ်လၢပဝဲကညီဖိလၢပလီၢ်ကီထံလီၢ်ကီကီၢ်မ့ၢ်ဂ့ၤ, ကညီဖိတဖုဂ့ၤတဖုဂ့ၤ လၢကမၤတၢ်တမံၤဂ့ၤတမံၤဂ့ၤ မ်ပကဆိကမိၣ်သကိးတၢ်ဂ့ၢ်ဝဲအံၤ, ဒီးပာ်သူၣ်ပာ်သးသကိး, နာ်သက့ဒီးတၢ်လၢအရ့ဒိၣ်လၢယအဲၣ်ဒိးကတိၤတၢ်ဒီးပှၤလၢ အဲၣ်ဒိးလီၢ်ကီအဲၣ်ဒိးထံၣ်ဝဲဒၣ်ကီၢ်သူလ့ၤကအိၣ်ဖျါထီၣ်လၢဟီၣ်ခိၣ်တဘ့ၣ်အံၤ ဒ်ပှၤတကလုာ်အသိး, ဒီးတၢ်သိၣ်တၢ်သီတၢ်ဘျၢကဘၣ်ဒိၣ်စိလၢကီၢ်တဘ့ၣ်အံၤအပူၤ, အဃိန့ၣ်ဒီးပှၤလၢအဆၢထံၣ်တၢ်ဒ်န့ၣ်အသိးသ့ၣ်တဖၣ်, အဝဲန့ၣ် တဟါညါအံၤမ့ၢ်ဒၣ် တၢ်လၢပအဲၣ်ဒိးတဲသကိးန့ၣ်လီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤ တချုးလၢလဲၤလၢတၢ်တဲသကိးဝဲန့ၣ်မးန့ၣ်ဒီး ကွဲမုာ်ဒီးတူၢ်လိာ်မုာ်ကဒါ သုးဆူကီၢ်သူလ့ၤ Direction Reconciliation Center အသီကဒီးတဟါအံၤန့ၣ်လီၤ. Excuse me. ဒီးတၢ်ဂ့ၢ်လၢယတဲမုၢ်ကိၣ်န့ၣ်လီၤ. တၢ်လၢပကညီဖိဘၣ်ကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. ခဲခဲအံၤန့ၣ်ဒီးပထံၣ်ဘၣ်လၢ ပဟဲသံကွၢ်ယၤ လၢပကန့ၢ်ကီၢ်သဘျ့အဂီၢ်န့ၣ်ဒီး တၢ်ဂ့ၢ်ပဘၣ်မၤဒ်လဲၣ်ဒီး ဘၣ်မၤဒ်လဲၣ်ဒီး အဝဲပစးထီၣ်တသ့ဘၣ်န့ၣ်ဒီး ယဘၣ်အဲၣ်ဒိးတဲအီၤဒ်အံၤန့ၣ်လီၤ. ပဝဲလၢ ခဲအံၤန့ၣ်ဒီးပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး အတၢ်စိတၢ်ကမီၤလၢကအိၣ်လၢပှၤတကညီတကလုာ်အံၤအဖီခိၣ်န့ၣ်ဒီး တအိၣ်အါဘၣ်. အါဒၣ်တက့ၢ်မ့ၢ်ပှၤလၢပှၤပတီၢ်မုၢ်ဖိဒ်သိးပှၤဆံးဒီးပှၤလၢ ခီဖျိပမ့ၢ်ကိးဃါနာ်က့တၢ်န့ၣ်ဒီး ပကလုၢ်တသီဘၣ်. မ့မ့ၢ်ဒီးပလူၤကဆီ, ထွံၣ်မံၤလူၤကဆီနာ်က့ဒီး အ့ၣ်ကဆီတနုာ်ဘၣ်. အဒိန့ၣ် ဝဲပှၤန့ၣ်ကန့ၣ်လီၤ. နာ်က့ဒီးပအိၣ်ဒီးတၢ်သးလၢအသ့ၣ်ညါလၢခီဖျိဒီး ဖဲတၢ်ခွဲးတၢ်ယာ်အိၣ်ထီၣ်ဝဲ မ့ၢ်အိၣ်ထီၣ်ဝဲသပှၢ်ကတၢၢ်န့ၣ်ဒီး ကျဲလၢတၢ်ဒါလီၤပာ်အီၤလၢတၢ်ကလဲၤထံသဘျ့ကီၢ်သဘျ့န့ၣ်ဒီး ပှၤလၢအသ့ၣ်ညါနၢ်ပၢၢ်ဝဲတအိၣ်အါမးန့ၣ်လီၤ. အဃိန့ၣ်န့ၣ် ဘၣ်ဃးလၢထံသဘျ့ကီၢ်သဘျ့ဒီး အဝဲဒၣ် ပတဲတ့ၢ်အီၤလၢထးအိၣ်တစဲးဖိလံ. နာ်က့ဒီးတဟါညါဒ်ယတတဲဘၣ်ဃးဝဲဒၣ်ဒီးထံသဘျ့ကီၢ်သဘျ့ဘၣ်. နာ်က့လၢပကလဲၤတုၤဝဲဒၣ်ထံသဘျ့ကီၢ်သဘျ့အဂီၢ်န့ၣ် ပပှၤကလုာ်ပှၤကညီဖိတၢ်လၢအရ့ဒိၣ်ဘၣ်မၤဝဲန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ်ဒီး အဝဲမ့ၢ်ဒၣ်တၢ်လၢပအဲၣ်ဒိးတဲသကိးတဟါညါအံၤန့ၣ်လီၤ. တၢ်ကတိၤတဟါညါဒ်ဘၣ်ဃးဝဲဒၣ်ဒီးပပှၤသုးမုၢ်သံၣ်ဘိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ, အဘၣ်ဒိအဘၣ် တၢ်လၢအကဘၣ်ဃးဝဲဒၣ်အဒိၣ်ကတၢၢ်န့ၣ်မ့ၢ်ဒၣ်ပကမျၢၢ် ဒီးသုးမုၢ်သံၣ်ဘိဒီးခိၣ်နၢ်သ့ၣ်တဖၣ်န့ၣ်လီၤ. ပပှၤကလုာ်လၢအပူၤကွံာ်န့ၣ်ဒီး နကနၢ်ဟူဘၣ်ဝဲဒၣ်တၢ်ကတိၤတဖျၢၣ်လၢ ပကဒုးလီၤပှီၢ်ဝဲဒၣ်ပယီၤသုးမီၤစိရိၤ, ပယီၤကလုာ်ဒိၣ်စိသနူ, အဝဲန့ၣ်န့ၣ်လၢပျၢၤန့ၣ်ဒီး လၢဖုဘိၣ်မၠးကၠိမ့ၢ်ဂ့ၤ, ဒီးအဝဲကၠိ တၢ်ကတိၤန့ၣ်တၢ်သူအီၤဒ်န့ၣ် ဒီးပနၢ်ဟူဘၣ်တ့ၢ်အီၤလီၤ. ပယီၤကလုာ်ဒိၣ်စိသနူ, ပယီၤကလုာ်ဒိၣ်စိသနူ, နာ်က့ဒီးမုၢ်မဆါတနံၤညါတၢ်ကတိၤလၢပယီၤကလုာ်ဒိၣ်စိသနူ, ဒိၣ်စိသနူန့ၣ်တအိၣ်လၢၤဘၣ်. တၢ်တတဲအီၤအါအါလၢၤဘၣ်. အိၣ်တ့ၢ်ဝဲဒၣ်လၢကလုာ်ဒိၣ်စိသနူန့ၣ်လီၤ. အဃိမ့ၢ်တၢ်ကတိၤတဖျၢၣ်လၢပကြၢးပာ်သူၣ်ပာ်သးပဝဲလၢကညီဖိလၢဂဲၤလိာ်တၢ်သ့ၣ်တဖၣ်, တၢ်ကတိၤန့ၣ်ဒီးမ့ၢ်တၢ်ကတိၤအရ့ဒိၣ်ဒိၣ်မးလၢပကြၢး ပတဘၣ်ဆိကမိၣ်လၢ တၢ်ကတိၤဝဲအံၤ တမ့ၢ်ဒၣ်တၢ်ကတိၤယိယိဖိလၢပတပာ်သူၣ်ပာ်သးဘၣ်န့ၣ်ဒီး အဝဲမ့ၢ်တၢ်လၢ အကမၤဘၣ်ဒိဆါက့ၤဝဲဒၣ်ပဝဲလၢပလီၢ်ကီထံသဘျ့ကီၢ်သဘျ့ဂ့ၤ, ပပှၤကလုာ်ကညီဖိအတၢ်န့ၢ်သါမ့ၢ်ဂ့ၤန့ၣ်လီၤ. ဒ်သိးယတဲမုၢ်ကန့ၣ်လီၤ, ပယီၤကလုာ်ဒိၣ်စိသနူန့ၣ်ဒီးတၢ်တသူအီၤလၢၤဘၣ်. တၢ်တသူအီၤလၢကျဲစံးတၢ်န့ၣ်ဒီး ခဲအံၤဒီးပယီၤန့ၣ်ဒီး ပျဲလီၤဝဲဒၣ်အပှၤသ့ၣ်တဖၣ်, ဒီးဒုးအိၣ်ထီၣ်ဝဲဒၣ်ပဒိၣ်လၢအသီသ့ၣ်တဖၣ်, ဒီးခိၣ်နၢ်တနီၤနီၤ ထံၣ်ဃုာ်ဘၣ်ဃုာ်ဒီးဖံးသကိးမၤသကိးတၢ်ဒီး တၢ်ကတိၤလၢပယီၤကလုာ်ဒိၣ်စိသနူန့ၣ်ဒီး တၢ်မၤလီၤမၢ်ကွံာ်အီၤလံ. တၢ်သူအီၤလၢတၢ်ကတိၤလၢကလုာ်ဒိၣ်စိသနူန့ၣ်လီၤ. အဃိန့ၣ်ဒီး အဝဲအံၤ လၢပပှၤကညီအကျါဒီးပယီၤန့ၣ်ဒီးအိၣ်အါအါဂီၢ်ဂီၢ်လံ. ဒီးအိၣ်ဃုာ်ဆိးဃုာ် ဖံးသကိးမၤသကိး ဒုးသကိးတၢ် လဲၤသကိး, အဃိန့ၣ်ဒီး ပမ့ၢ်တဆိကမိၣ်ထံၣ်တၢ်ဝဲယိာ်ယိာ်ဘၣ်န့ၣ်န့ၣ် ပပှၤကလုာ်ဒ်သိးယတဲတ့ၢ်တၢ်လၢအပူၤကွံာ်န့ၣ် အိၣ်ဝဲဒၣ်န့ၣ်လီၤ. တၢ်လၢပကကတာ်က့ၤတၢ်ဒီးပှၤန့ၣ်ဒီး အိၣ်ဒၣ်လၢပခီၣ်ထံးပဟံၣ်ဖိဃီဖိဒီးမ့ၢ်တၢ်ကီတၢ်ခဲဒိၣ်ဒိၣ်အါအါဂီၢ်ဂီၢ်န့ၣ်လီၤ. ပယီၤကလုာ်ဒိၣ်စိသနူအံၤဒီး မ့ၢ်တဲတအိၣ်ဖျါလၢၤဘၣ်, ခဲအံၤကလုာ်ဒိၣ်အိၣ်ဝဲဒၣ်လၢ ကလုာ်ဒိၣ်စိသနူန့ၣ်လီၤ. အဃိဒီးကဘၣ်မတၤလဲၣ်န့ၣ်ဒီး အဝဲန့ၣ်ကြၢးလၢပကြၢးဆိကမိၣ်လီၤက့ၤပသး, ဒီးပကြၢးဟးဆှဲးဝဲဒၣ်တၢ် ပကြၢးဟးဆှဲးဝဲဒၣ်တၢ်စံးတၢ်ကတိၤဝဲဒီးတၢ်ဖံးတၢ်မၤဝဲအံၤ လၢဘၣ်တၢ်သီလီၤလၢပသိးပကျါ. မ့မ့ၢ်ပမ့ၢ်တဲဝဲဒၣ်လၢတၢ်ကတိၤလၢပယီၤကလုာ်ဒိၣ်စိသနူန့ၣ် ဘၣ်မနုၤလဲၣ် ပယီၤဟဲအိၣ်လၢပကျါဒီးဒုးကဲပတၢ်ဒီဒူၣ် PDF ဖိမ့ၢ်ဂ့ၤ, အဝဲသ့ၣ်တဖၣ်တူၢ်သံသးအါအါဂီၢ်ဂီၢ်န့ၣ်လီၤ. ဒ်သိးလၢအပဒိၣ်သ့ၣ်တဖၣ်လၢကထီၣ်ဆူညါအဂီၢ်န့ၣ်ဒီး မ့ၢ်လဲၤဝဲနမၤအီၤယိယိဖိတသ့ဘၣ် နကဘၣ်မၤအီၤလၢဟီၣ်ခိၣ် ဒီဖျၢၣ်ကွၢ်ဝဲဖျါထံၣ်ဝဲသ့, ပှၤတကလုာ်ဂဲၤဆၢထၢၣ်နီၢ်နီၢ်. အဒိန့ၣ်ဒီး COVID န့ၣ်ဒီးကဲထီၣ်န့ၣ်ဒီး ပှၤမ့ၢ်သံဖဲတဂၤခံဂၤန့ၣ်ဒီး ပှၤတပာ်ကဲအီၤလၢအမ့ၢ် COVID ဘၣ်. ဒ်သိးလၢတၢ်ကပာ်ပနီၣ်ဝဲကဲထီၣ်တၢ်ဆါလီၤတံၢ်လီၤဆဲးလၢအမၤတၢ်သံဂီၢ်န့ၣ် ပှၤဘၣ်မၤတုၤလၢပှၤသံလၢအကလီၢ်လၢအကလး, အဃိန့ၣ်မး တၢ်ပာ်ပနီၣ်လၢအကဲဝဲဒၣ် COVID တၢ်ဆါသ့န့ၣ်လီၤ. ပယီၤအတၢ်ရဲၣ်တၢ်ကျဲၤလၢပပှၤကလုာ်ပှၤကညီအဖီခိၣ်န့ၣ် တကဆှီနီတဘျီဘၣ်. ပမ့ၢ်တဲပယီၤပှၤတနီၤကနၣ်ဝဲတမုာ်ဘၣ်. အဃိန့ၣ်ဒီး ပယီၤကလုာ်ဒိၣ်စိသနူအဝဲအံၤန့ၣ်ဒီး ပမ့ၢ်တ လၢပတၢ်ဂဲၤလိာ်ထံဂဲၤလိာ်ကီၢ်အပူၤဝဲဒီး ပမ့ၢ်တပာ်လီၤတံၢ်လီၤဆဲးပသးသပှၢ်ကတၢၢ်လၢတၢ်ဂ့ၢ်ဝဲဘၣ်န့ၣ်ဒီး ပတၢ်ပၢၢ်ဆၢန့ၣ်ဒီး ကကဲထီၣ်တၢ်ဟးဂူာ်ဟးဂီၤသ့, လီၤမၢ်သ့. ဘၣ်မနုၤလဲၣ် ခဲခဲအံၤန့ၣ်ဒီး အါတက့ၢ်ပတဲလၢ ပယီၤသ့ၣ်တဖၣ်ဟဲထီၣ်ဒီးဒုးစၢၤပတၢ်အါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီးပဘၣ် အဝဲဆၢကတီၢ်ဘၣ်လၢပဘၣ်ဒုးလီၤပှီၢ်ဝဲဒၣ်သုးမီၤစိရိၤသနူန့ၣ်လီၤ. အဃိန့ၣ်ဒီး တၢ်ကတိၤလၢသုးမီၤစိရိၤဝဲန့ၣ်ဒီး တၢ်မၤလီၤမၢ်ဝဲဒၣ်ပယီၤသုးမီၤစိရိၤလံ. အဃိဒီးသုးမီၤစိရိၤလၢပကဒုးလီၤပှီၢ်ဝဲန့ၣ်ဒီး အဝဲပှၤအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢတၢ်ကိးအီၤလၢသုးမီၤစိရိၤ တၢ်တကိးအီၤလၢပယီၤသုးမီၤစိရိၤလၢၤဘၣ်. အဃိဒီးသုးမီၤစိရိၤဝဲအံၤဒီး ဘၣ်သ့ၣ်ကအိၣ်လၢနကျါ ကအိၣ်လၢယကျါဝဲန့ၣ်ဒီး ပမ့ၢ်တကတီၤပသး ပမ့ၢ်တပလီၢ်ပသးဘၣ်န့ၣ် ပကကဲထီၣ်က့ၤ သုးမီၤစိရိၤ အဝဲန့ၣ်န့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ် ခဲခဲအံၤန့ၣ်ဒီး ပတဲဒ်သိးပတဲမုၢ်လီၤ ပတဲလၢ PDF ဟဲထီၣ်လၢပကျါ ဒုးစၢၤက့ၤတၢ် ဒုးက့ၤအသုးအပဒိၣ် ဒုးက့ၤဝဲဒၣ် မီၤစိရိၤ ပယီၤမီၤစိရိၤတဖုန့ၣ် နာ်သက့န့ၣ်ဒီး လၢအဝဲသ့ၣ်အတၢ်ရဲၣ်တၢ်ကျဲၤဒီးပဒိၣ်ပပှၢ်န့ၣ်ဒီး အဝဲသ့ၣ်တဖၣ်ဂဲၤလိာ်ဝဲ ဒီးဖျါဝဲဒၣ်လၢ ပပှၤကညီန့ၣ် ပဒုးစၢၤပယီၤတၢ်လီၤ ခဲခဲအံၤန့ၣ် အနီၢ်ကီၢ်န့ၣ် ပမ့ၢ်တဲယၤအံၤဒီး ပှၤတူၢ်လိာ်ဝဲတသ့ဘၣ်. ဘၣ်ဆၣ်ဒီးတၢ်မ့ၢ်တၢ်တီသပှၢ်ကတၢၢ်န့ၣ်ဒီး မ့ၢ်ဖျါဝဲဒၣ်ဒ်အံၤန့ၣ်လီၤ. တၢ်လၢပဒုးခဲပပှၤကလုာ်လၢအသံမုၢ်မဆါတနံၤညါအံၤန့ၣ် လီၤဂာ်လၢပဒုးယဲဝဲဒၣ်ပယီၤတၢ်လီၤ. တမ့ၢ်လၢပှၤပယီၤဖိဟဲထီၣ်ဒုးစၢၤပတၢ်ဘၣ်. အဃိန့ၣ်ဒီးပဘၣ်ပလီၢ်ပသး ပှၤမ့ၢ်ဟဲထီၣ်ဒုးစၢၤပတၢ်န့ၣ် ပတၢ်ပၢတၢ်ပြးကဘၣ်အိၣ်ဝဲဒ်လဲၣ်. ဒ်သိးယတဲတ့ၢ်တလီၢ်လီၢ်လီၤ ပှၤတဂၤလၢဟဲဒုးစၢၤပတၢ်, ယမ့ၢ်လဲၤဒုးစၢၤအမဲရကၤတၢ်, ယမ့ၢ်လဲၤဒုးစၢၤ Canada တၢ်, မ့ၢ်လဲၤဒုး Australia မ့ၢ်ဂ့ၤ, မ့ၢ်လဲၤလၢအံၣ်စရ့လး ယမ့ၢ်ဒုးစၢၤပှၤတၢ်န့ၣ်ဒီး အဝဲန့ၣ် ပှၤကဘၣ်သ့ၣ်ညါမတၤထံဖိကီၢ်ဖိလဲၣ်. အဃိဒီးပအိၣ်လၢတၢ်ဂဲၤလိာ်အကတီၢ်ဝဲန့ၣ်န့ၣ် ဒ်သိးလၢ သုတဖျါလၢ ပယီၤန့ၣ်ဟဲဒုးစၢၤ, သုတဖျါလၢပဒုးစၢၤပယီၤတဂ့ၤ, ပဒုးစၢၤပယီၤတၢ်တဂ့ၤအဂီၢ်န့ၣ်ဒီး ခိၣ်နၢ်ထံဖိကီၢ်ဖိကမျၢၢ်သ့ၣ်တဖၣ် ပကြၢးပာ်သူၣ်ပာ်သး, ဒီးလၢတၢ်ဝဲအံၤကအိၣ်ဖျါထီၣ်အဂီၢ်န့ၣ်ဒီး ယကတဲဆူညါတပတီၢ်. အဃိန့ၣ်ဒီး ခဲခဲအံၤန့ၣ်ဒီး ပတဲလၢပယီၤဟဲဒုးစၢၤပတၢ်ဘၣ်ဆၣ်နာ်က့ဒီး အဝဲသ့ၣ်လၢအပဒိၣ်ပပှၢ်လၢအရဲၣ်ကျဲၤထီၣ်လၢကသီ ကမၤထီၣ်ခဲခဲအံၤမ့ၢ်ဂ့ၤနီၤ, အဝဲသ့ၣ်ရဲၣ်ကျဲၤဖဲလီၤပာ်လၢ system လီၤတံၢ်လီၤဆဲးလံ. အဝဲဒၣ်လၢ ခဲခဲအံၤဒီး ကလုာ်ဒူၣ်ဖိသ့ၣ်တဖၣ်ဒုးစၢၤပတၢ် အဃိဒီးပကရှုလဲလဲလၢပတၢ်ဒုးပတၢ်ဂဲၤဆၢထၢၣ်အနံၣ်လါတုၤန့ၣ်ဒီး ပခိၣ်ပနၢ်သ့ၣ်တဖၣ်န့ၣ်ဒီး လၢတၢ်စံးတၢ်ကတိၤမ့ၢ်ဂ့ၤ ပကပလီၢ်သး, ပဒုးလီၤပှီၢ်ပယီၤသုးမီၤစိရိၤ တဲပယီၤသုးမီၤစိရိၤ ပတဲလၢပမၤလီၤမၢ်ပယီၤတသ့ဘၣ်. ပဒုးလီၤပှီၢ်ပယီၤကလုာ်ဒိၣ်စိသနူ ပကဘၣ်ကတိၤဝဲဒၣ်ပယီၤကလုာ်ဒိၣ်စိသနူ ပလဲၤတဲလၢကလုာ်ဒိၣ်စိသနူတသ့ဘၣ်. အဝဲန့ၣ်န့ၣ်မၤရှဲရှဲဖိ, ပကဒီး အခီဒီးလၢတၢ်ကတိၤအဖီခိၣ်ဒီးလၢတၢ်ဂဲၤလိာ်အဖီခိၣ်ဝဲန့ၣ်ဒီး ပပှၤကလုာ်ကညီဖိသ့ၣ်တဖၣ်န့ၣ်ဒီး ဒုးတၢ်ဒီတကတီၢ်ညါ ပမုၢ်ပဘၣ်ထၢဝဲဒၣ်ထံဖိကီၢ်ဖိ, ထံဖိကီၢ်ဖိဘၣ်လုၢ်အီၣ်ပှၤ ဘၣ်စံၣ်ပယီၤတခီခီလံ, ဘၣ်လုၢ်အီၣ်ပှၤ ဒ်သိး နာ်က့လၢခံဒီးသုတကဲထီၣ်ဝဲဒၣ်လၢ သုတအိၣ်ဖျါဝဲဒၣ်လၢ ပဒုးစၢၤပယီၤတၢ်တဂ့ၤန့ၣ်ဒီး အဝဲန့ၣ်ပလီၢ်ပသး, ဘၣ်မနုၤန့ၣ် အဝဲကဲထီၣ်တ့ၢ်လံအသးလၢယပၢ်အစိၤလံ ပပှၤကညီပဒုးတၢ်ဝဲအံၤန့ၣ်န့ၣ်, အဃိန့ၣ်ဒီး လၢပကဂဲၤလိာ်ကွဲထံရူၢ်ကီၢ်သဲး ပကဘၣ်ဆိကမိၣ်တၢ်ထီထီယိာ်ယိာ် ပဆိကမိၣ်လၢတမ့ၢ်တၢ်လိာ်ကွဲဒီး ပပာ်အီၤပပီၢ်ယီၤယီၤဖှံဖှံဖိတသ့ဘၣ်. အဃိန့ၣ်ဒီး တၢ်လၢယအဲၣ်ဒိးကတိၤသကိးလၢတဟါညါအံၤန့ၣ်ဒီး ပပှၤကလုာ် ပပှၤသုးမုၢ်သံၣ်ဘိထံဖိကီၢ်ဖိဘၣ်သံဘၣ်ပှၢ်လၢပယီၤကလုာ်ဒိၣ်စိသနူဝဲအံၤအဃိ ပယီၤလၢအအၢသံလိာ်သံတဖုအံၤအဃိ, ဒီးသုတကဲထီၣ်က့ၤလၢ မံၤသ့ၣ်တဖၣ် ပမၤသုတမၤလီၤမၢ်ကွံာ်အီၤတဂ့ၤ. ပယီၤကလုာ်ဒိၣ်စိသနူဒီး ပကမၤတုၤလၢ အကဲဝဲဒၣ်ပယီၤကလုာ်ဒိၣ်စိသနူတၢ်ကသ့ၣ်ညါအီၤန့ၣ်, ပဒုးတၢ်န့ၣ်ဒီး မ့ၢ်လၢပမၤလီၤမၢ်တၢ်ဘၣ်. ပဒုးတၢ်န့ၣ်ဒီး ဒ်သိးလၢတၢ်ကပာ်ပနီၣ်အီၤ, အဝဲန့ၣ်ပဘၣ်သ့ၣ်ညါအံၤ. ပမ့ၢ်ဒုးဝဲဒၣ်ပယီၤကလုာ်ဒိၣ်စိသနူန့ၣ် ပှၤကဘၣ်ထံၣ်ဝဲဒၣ်ပယီၤကလုာ်ဒိၣ်စိသနူ ပမ့ၢ်ဒုးဝဲဒၣ် ထံကီၢ်တၢ်ဒုးတၢ်ယၤ ပှၤကဘၣ်သ့ၣ်ညါလၢ ပလီၢ်ကီဝဲဒၣ်ထံကီၢ်. ပတၢ်အံၤန့ၣ်ဒီး ဘှံးဘှးအီထီ အဃိဒီးလဲၤတသ့က့ၤတသ့ ဘံဘူဆးဃးဖဲန့ၣ်လီၤ. အဃိန့ၣ်ဒီး ဆီတလဲပတၢ်ဆိကမိၣ်မး ခိၣ်နၢ်သ့ၣ်တဖၣ် ပမ့ၢ်တဲခိၣ်နၢ်သ့ၣ်တဖၣ်ဒီး ခီပညီဒီး သုမ့ၢ်ပှၤလၢအရ့ဒိၣ်ဒီး သုမ့ၢ်ပှၤလၢအိၣ်ဒီးတၢ်စိတၢ်ကမီၤဒိၣ်တုာ်ခိၣ်ပှဲၤလၢသုကဆီတလဲတၢ်န့ၣ်လီၤ. အဃိန့ၣ်ဒီး ပတၢ်ဒုးဝဲအံၤန့ၣ်ဒီး ယဆိကမိၣ်လၢ ပပှၤကညီကလုာ် ထံဖိကီၢ်ဖိ ခဲလၢာ်ခဲဆ့သ့ၣ်တဖၣ်ဒီး အလီၢ်ကီအကီၢ်သူလ့ၤကီၢ်သဘျ့န့ၣ်လီၤ. ပတဲအီၤဘူးယၤန့ၣ် ဘၣ်ဆၣ်ဒီး တၢ်လၢပက prove ပကအုၣ်ကီၤန့ၣ် တအိၣ်နီတမံၤဘၣ်. အဃိန့ၣ်ဒီး လၢတၢ်ဂ့ၢ်အံၤအဃိန့ၣ်န့ၣ်, လၢတၢ်ဂ့ၢ်အဝဲအံၤအဃိန့ၣ်န့ၣ် ယအဲၣ်ဒိးလၢပပှၤ ထံဖိကီၢ်ဖိသ့ၣ်တဖၣ်, တၢ်လၢယတဲသ့ၣ်တဖၣ်ဒီး အနီၢ်ကီၢ်ယအဲၣ်ဒိးလၢထံဖိကီၢ်ဖိသ့ၣ်တဖၣ်န့ၣ်ဒီး ကသ့ၣ်ညါအတၢ်ခွဲးတၢ်ယာ်, ဒီးတၢ်လၢအလိၣ်ဘၣ်န့ၣ် တဲဝဲကဘူၣ်, ပာ်ဖျါထီၣ်သးကဘူၣ် ဃုကျဲ, နဃိဒီးသုးရ့ၣ်တဘ့ၣ် သုးက့တဘ့ၣ် ကရူၢ်တဘ့ၣ်မ့ၢ်ဂ့ၤ ပာ်ဖှိၣ်ထီၣ် ဘၣ်ဃုကျဲဒ်လဲၣ်. တဲလီၤတ့ၢ်လၢပလီၢ်ကီကီၢ်သူလ့ၤ ပတဘၣ်ခိးလၢပခိၣ်ပနၢ် ကမၤလဲၤဘျီဘျီက့ၤဘျီဘျီ မံဘျီဘျီ ဂဲၤဆၢထၢၣ်လဲၤဝ့ၤဝီၤကန့ၣ်တဂ့ၤ. ကျဲန့ၣ်တၢ်ခဲလၢာ်ကဆ့အိၣ်ဒီးအကျိၤအကျဲလီၤ. နမ့ၢ်သးမၤဝဲဒၣ် federal န့ၣ်ဒီးအကျိၤအကျဲအိၣ်လီၤ. သးမၤဒၣ်ထံသဘျ့ကီၢ်သဘျ့န့ၣ် အကျိၤအကျဲအိၣ် ကဘၣ်ပိာ်ဝဲဒၣ်အကျိၤအကျဲ. အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ, တၢ်လၢပဒုးတၢ်န့ၣ် တမ့ၢ်လၢပကမၤလီၤမၢ်တၢ်ဘၣ်. ပဒုးတၢ်န့ၣ် ဒ်သိးလၢပှၤဂၤကထံၣ်ပှၤဖျိဖျိဖျါဖျါ, ဒီးပှၤဂၤကထံၣ်ပဒုၣ်ပဒါဖျိဖျိဖျါဖျါ, အန့ၣ်တၢ်ဂ့ၢ်မိၢ်ပှၢ်. အဝဲန့ၣ်ဒီးတဟါညါအံၤဒီး ထံဖိကီၢ်ဖိစ့ၢ်ကီး သုဆီၣ်ထွဲဝဲဒၣ် သုးမုၢ်သံၣ်ဘိန့ၣ်ဒီး သုဆီၣ်ထွဲဝဲဒၣ်တၢ်ကရၢကရိ, သုဆီၣ်ထွဲဝဲဒၣ် ခိၣ်ပနၢ် မ်ကအိၣ်ဖျါထီၣ်ဝဲဖျိဖျိဖျါဖျါ လၢဟီၣ်ခိၣ်တဘ့ၣ်အံၤအမဲာ်သၣ် တမ့ၢ်ထဲပပှၤကညီဘၣ်. တၢ်ကတိၤဟီပတဲလၢပထံပကီၢ်ပဘၣ်သူၣ်ထီၣ်လီၤ မ့ၢ်လီၤ. နာ်က့ဒီးပမ့ၢ်တအိၣ်ဒီးတံၤသကိးလၢအသ့ၣ်ညါတၢ်သူၣ်ထီၣ်ထံသူၣ်ထီၣ်ကီၢ် ပှၤလၢအိၣ်ဒီးထံဒီးကီၢ်သ့ၣ်တဖၣ်န့ၣ် ပမ့ၢ်တရ့ဒီးအီၤ ပမ့ၢ်တပာ်လုၢ်ပာ်ကဲဝဲဒၣ်ပှၤသ့ၣ်တဖၣ်န့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်ညါ. ပဘၣ်ပာ်ကဲလီၤပသး ပာ်လုၢ်ပာ်ပှ့ၤလီၤပသး ဆၢတဲာ်လီၤပသးလၢပမ့ၢ်ဝဲဒၣ်ပှၤတကလုာ် ဆၢတဲာ်လီၤပသး, ပှၤဂၤမ့ၢ်တဆၢတဲာ်နာ်က့ပှၤ နာ်က့ဒီးပကဘၣ်ဃုကျဲဒ်သိးပှၤဂၤကဆၢတဲာ်ပှၤန့ၣ်လီၤ. မ့မ့ၢ်လၢပကစၢ်ဒၣ်ဝဲန့ၣ်ဒီး ပကဆၢတဲာ်လီၤပသးန့ၣ်ဒီး အဒိန့ၣ်ဒီး နတထီၣ်တီၤ 10 ဒီး နကတဲလၢနထီၣ်တီၤ 10 နကစၢ်တဲာ်ယၤဒ်တီၤ 10 နဆၢတဲာ်လီၤနသးနာ်က့ဒီး ပှၤသ့ၣ်ညါလီၤ နတထီၣ်တီၤ 10 ဘၣ်န့ၣ်. ဒ်န့ၣ်အသိးလီၤ ပကီၢ်သူလ့ၤဒီး ပတဲလၢပကီၢ်သူလ့ၤနာ်က့ဒီး ပမ့ၢ်တဃုကျဲလၢပှၤဂၤ ပာ်ပနီၣ်န့ၢ်ပှၤဘၣ် တၢ်ဆၢတဲာ်န့ၢ်ပှၤလီၤတံၢ်လီၤဆဲးဘၣ်န့ၣ်ဒီး မ့ၢ်ဒၣ်ဒ်သိး ပတဲမုၢ်ကလၢပတထီၣ်တီၤ 10 နာ်က့ဒီး ပတဲလီၤပသးလၢတီၤ 10 လီၤ. အဃိဒီးမ့ၢ်တၢ်သုတမၤအသးလၢဒ်အံၤတဂ့ၤအဂီၢ်န့ၣ်ဒီး တၢ်လၢယအဲၣ်ဒိးကတိၤန့ၣ်ဒီး မ့ၢ်ဒၣ်တၢ်ဂ့ၢ်ဝဲန့ၣ်လီၤ. အဃိဒီးဆိကမိၣ်သကိး တၢ်ဂ့ၢ်မိၢ်ပှၢ်လၢယပာ်လီၤခိၣ်တီနီၢ်ကီၢ်ဒံးဟီဒ်သိးလၢယတဲန့ၣ်လီၤ. တၢ်လၢပဒုးတၢ်န့ၣ်ဒီး ပှၤဂၤကွၢ်ဝဲ, ပှၤဂၤကွၢ်ပှၤ, ပှၤဂၤဖးပှၤကဘၣ်ဖျိဖျိဖျါဖျါ, ဒီးပှၤဂၤဖးပဒုၣ်ပဒါကဘၣ်ဖျိဖျိဖျါဖျါ. ပမ့ၢ်ဒုးလီၤပှီၢ်သုးမီၤစိရိၤလၢတၢ်ဂ့ၢ်မတၤလဲၣ်. ပမ့ၢ်ဒုး တၢ်လၢပပှၤကလုာ်ကညီအဂီၢ်န့ၣ်ဒီး ပဖီၣ်ကျိန့ၣ်လၢတၢ်ဂ့ၢ်မနုၤလဲၣ် ကအိၣ်ဖျါဒၣ်ဝဲဖျိဖျိဖျါဖျါန့ၣ် မ့ၢ်တၢ်လၢယအဲၣ်ဒိးတဲလၢဟါဒီကတီၢ်နၣ်ရံၣ်ဝဲန့ၣ်လီၤ. အနီၢ်ကီၢ်ယတဲမဟါလၢ ယကတဲဝဲဒၣ် KTLA အဂ့ၢ် နာ်က့ဒီး ယတတဲဒံးဘၣ်. ယကတဲ အဝဲဒၣ်ဆူညါတခီ, ခဲမုၢ်ဆ့ၣ်တဟါ, အါတက့ၢ်ယတဲအန့ၣ် ခံသီသၢသီတဘျီ တသီခံသီတဘျီနာ်က့ အဝဲဒၣ်ယအၢၣ်လီၤသု ဆူညါတဘျီ ယကတဲဘၣ်ဃးလၢ KTLA အတၢ်အိၣ်ဆၢထၢၣ်ဒီးအတၢ်ဖံးတၢ်မၤ ဒီးပှၤလၢအမၤတ့ၢ်အတၢ်ဂံၢ်ဆူၣ်ဘါဆူၣ်ဒီးတၢ်ဂံၢ်ဆူၣ်ဘါဆူၣ်ဒ်လဲၣ်ဒီး ယကတဲပၠးန့ၢ်သု တစဲးဖိတမှဲးဖိ, အဃိန့ၣ်ဒီး အိၣ်ဒၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. တၢ်လၢယတဲအီၤခဲလၢာ်ခဲဆ့အံၤဒီး တ တမ့ၢ်လၢ အဘၣ်ခဲလၢာ်ဘၣ်ဒီး ပကဘၣ်မၤန့ၣ်ဒီးတမ့ၢ်ဘၣ်. အိၣ်ဒၣ်လၢပဝဲကိးနီၢ်ဂၤဒဲး ပကအိၣ်ဒီးသးသူၣ်ဒူသးဒူလၢပကဃုသကိးကျဲ ဒ်သိးထံဖိကီၢ်ဖိသ့ၣ်တဖၣ်, ဒ်သိးထံဖိကီၢ်ဖိသ့ၣ်တဖၣ် ပမ့ၢ်သ့ၣ်ညါအခီပညီန့ၣ်ဒီး ပလီၢ်ကီၢ်ကီၢ်သူလ့ၤနာ်က့န့ၣ်ဒီး ဒ်သိးယၤန့ၣ် လီၢ်ကီၢ်ကီၢ်သူလ့ၤနာ်က့ ထံဖိကီၢ်ဖိမ့ၢ်တဘၣ်သးဘၣ်န့ၣ်ဒီး it's okay အခီပညီန့ၣ်ဒီး တလိၣ်တၢ်နီတမံၤဘၣ်. အဝဲဒၣ် ဒ်ထံဖိကီၢ်ဖိအတၢ်မုၢ်လၢ်အသိးန့ၣ်ဒီး ပမူပဒါအိၣ်ပမၤကသ့စ့ၢ်ကီး, မ့ၢ်သးလဲၤလၢ ကီၢ်ပယီၤကီၢ်စၢဖှိၣ်န့ၣ်ဒီး ပဘၣ်မၤဒ်လဲၣ် နီၢ်ကျဲအိၣ်, မ့ၢ်သးလဲၤလၢ ပမ့ၢ်နၢ်ဟူဘၣ်လၢထံဖိကီၢ်ဖိအတၢ်ကိးသတြီလၢကလဲၤလၢကီၢ်သူလ့ၤ ကအိၣ်ဖျါဒ်ထံကီၢ်တဘ့ၣ်အသိးန့ၣ်ဒီး ကျဲအိၣ်, ကျဲန့ၣ်အအိၣ်ခဲလၢာ်လီၤ. အဃိန့ၣ်ဒီး ခဲခဲအံၤန့ၣ်ဟီန့ၣ်ဒီး တၢ်တမံၤလၢပဝဲ ယၤန့ၣ်ဒီး ယနီၢ်ကစၢ်ဒၣ်ယဲန့ၣ်ဒီး ယအဲၣ်ဒိးလၢထံဖိကီၢ်ဖိ အကလုၢ်ဒၣ်ဝဲကသီၣ်ထီၣ်ကဘူၣ်, မ့ၢ်လဲၣ် ထံကီၢ်တဘ့ၣ်န့ၣ်ဒီး ထံဖိကီၢ်ဖိန့ၣ်မ့ၢ်ပှၤရ့ဒိၣ်ကတၢၢ်န့ၣ်လီၤ. တုၤလၢထံဖိကီၢ်ဖိ ထံဖိကီၢ်ဖိမး လီၢ်ကီၢ်တၢ်တဲမ့ၢ်တဘူၣ်ဘၣ်န့ၣ်ဒီး ခီဖျိတၢ်ကရၢကရိတဖုလၢအပၢတၢ်မ့ၢ်ဂ့ၤ, ထံကီၢ်ပဒိၣ်ပှၤလၢအပၢတၢ်တဖုန့ၣ်ဒီး ခီဖျိဖးအၢလံ, ပကိးလၢ dictatorship အဃိန့ၣ်ဒီး အဝဲန့ၣ် ဒ်သိးလၢပပှၤထံဖိကီၢ်ဖိသ့ၣ်တဖၣ် သုတအိၣ်လၢၤဒီးတၢ်ပျံၤတၢ်ဖုးတဂ့ၤအဂီၢ်န့ၣ်ဒီး အဝဲယနီၢ်ကစၢ်ဒၣ်ယဲ ဟဲနုာ်လီၤဒီးတဲဟ့ၣ်ဂံၢ်ဘါသကိး ဟ့ၣ်ကူၣ်ဟ့ၣ်ဖးသကိး, အဝဲန့ၣ် တမ့ၢ်တၢ်လၢတၢ်ပှဲၤဘၣ်ဒီး မ့တမ့ၢ်တၢ်အဘၣ်ခဲလၢာ်သနာ်က့ဒီး လၢအဘၣ်သ့ၣ်တဖၣ်ကဟံးန့ၢ်သကိး, လၢအတဘၣ်သ့ၣ်တဖၣ်န့ၣ် ပကတဲကွံာ်သကိး အဝဲန့ၣ်မ့ၢ်ဒၣ် တၢ်လၢယအဲၣ်ဒိးတဲလၢ ဟါဒီးကတီၢ်နၣ်ရံၣ်န့ၣ်လီၤ. လၢခံကတၢၢ် အဲၣ်ဒိးဆၢဂ့ၤဆၢဝါဘၣ်က့ၤ ပှၤဒိကနၣ်တၢ် ပှၤဟ့ၣ်ဂံၢ်ဘါယၤကိးနီၢ်ဂၤဒဲး, ဝဲဒၣ် စံးဘျုးဘၣ်သုဒီးပာ်လုၢ်ပာ်ပှ့ၤသုကိးနီၢ်ဂၤဒဲးန့ၣ်လီၤ. လၢတၢ်ကဒုးအိၣ်ထီၣ်က့ၤထံကီၢ်တဘ့ၣ်အံၤအပူၤန့ၣ်ဒီး ဒ်သိးယတဲတ့ၢ်တလီၢ်လီၢ်တလီၢ်လီၢ်လီၤ. ပဝဲကိးနီၢ်ဂၤဒဲး ပမ့ၢ်ပှၤလၢအိၣ်ဒီးမူဒါပှဲၤတုာ်ကလာ်, ပတမ့ၢ်ပှၤအပိာ်ပှၤအယၢ်နီတဂၤဘၣ်. အဝဲန့ၣ်ဒီးပကဟံးထီၣ်သကိးသကိးမူဒါ, ဒီးဝံသးစူၤတၢ်လၢယတဲအီၤသ့ၣ်တဖၣ်ဒီး မ့ၢ်မုၢ်ကမူၣ်မ့ၢ်ကမၣ်, မ့ၢ်ထီဒါဘၣ်ဖုး ပှၤတဂၤတဂၤတၢ်ဆိကမိၣ်မ့ၢ်မ့ၢ်ဒီး ဝံသးစူၤလီၤ. ဒီးဟ့ၣ်ကူၣ်ဟ့ၣ်ဖး, အဝဲန့ၣ် comment လီၤအါအါဂီၢ်ဂီၢ်, ပှၤလၢဟဲ comment တၢ်ဒီး အဝဲဟ့ၣ်ဂံၢ်ဘါအိၣ်ဒီးဟ့ၣ်ကူၣ်ဟ့ၣ်ဖးအိၣ်, လၢအတစဲးဝဲဘၣ်ဒီးတဟ့ၣ်ကူၣ်ဟ့ၣ်ဖးဒီး ဟဲဆိကမိၣ်ဒုးဒီးန့ၣ် ယမၤလိန့ၢ်တၢ်လၢအအိၣ်တသ့ဘၣ်. ဘၣ်မနုၤမ့ၢ်တဲယၤ နတၢ်အံၤတဘၣ်ဘၣ်ဒ်အံၤဒ်န့ၣ်န့ၣ်ဒီး ယမၤလိန့ၢ်တၢ်သ့ ဟဲဃီဟဲဃီဒီးဆိကမိၣ်ဒ်လိာ်ဒီး တၢ်တဘၣ်ဘၣ်ဒီးတဟ့ၣ်ကူၣ်ဟ့ၣ်ဖးဘၣ်န့ၣ် ယမၤတဘၣ်ဘၣ်တခါန့ၣ် ယဟံးန့ၢ်တသ့ဘၣ်အဃိန့ၣ်ဒီး သုမ့ၢ်ထံၣ်လၢအတဘၣ်ဘၣ်န့ၣ်ဒီး ဒ်လဲၣ်တၢ်တဘၣ်ဘၣ်ဒ်လဲၣ်ဒီး သုမ့ၢ် comment လီၤယၤန့ၣ်ဒီး ယကဟံးန့ၢ်ဒီး ကိးမူကိးဂဲၤသကိးန့ၣ် ဘၣ်မနုၤပှၤကိးဂၤဒဲး ပတမ့ၢ်ပှၤလၢပှၤပှဲၤနီတဂၤဘၣ်. ပှၤကိးဂၤဒဲးမၤကမၣ်တၢ် ဒီးပမၤတမၤတၢ်န့ၣ်ဒီး ပကဘၣ်အၢၣ်လီၤတူၢ်လိာ်ပမၤကမၣ်တၢ်န့ၣ်လီၤ. အဃိဒီး မ်ပကပာ်သူၣ်ပာ်သးသကိး ဟ့ၣ်ဂံၢ်ဘါသကိး, တၢ်လၢယတဲသကိး တဲသကိးတၢ်ဒီးသုတဖၣ်အံၤန့ၣ်ဒီး ယနာ်သပှၢ်ကတၢၢ်လၢတနီၤနီၤဒ်ကကဲထီၣ်တၢ်ဆိကမိၣ်လၢသုကဘၣ်ဆိကမိၣ်အါထီၣ်အအိၣ်, တနီၤနီၤဒ်တမ့ၢ်တၢ်နီတမံၤဘၣ်. အဃိဒီး ဆၢဂ့ၤဆၢဝါဘၣ်သု, ဒီးမုၢ်လၢ်လၢပကထံၣ်လိာ်သးလၢ ကီၢ်သူလ့ၤ independent တၢ်မၤလၤကပီၤ လၢစှၤနံၣ်အတီၢ်ပူၤဝဲကဟဲဝဲန့ၣ်ဒီးမ့ၢ် ယဆၢထံၣ်ဘၣ်သုဖဲန့ၣ်ကိးနီၢ်ဂၤဒဲးန့ၣ်လီၤ. တၢ်ဘျုး.